မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး လံာ်ထါစံးထီၣ်ပတြၢၤအယုၢ် 54 အဆၢဖိ 1 ပတုၤလၢ 7 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒ်သိးနကလုၢ်နကထါကအိၣ်လၢပသူၣ်ကံၢ်သးလဲ, ပကတိၢ်န့ၢ်ဖံးဃာ်, ပကမၤလိမၤဒိး, ပကသ့ၣ်ညါနၢ်ပၢၢ်အဂီၢ်, ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလိလံာ်ထါစံးထီၣ်ပတြၢၤ ယုၢ် 54 တၢ်ဘျုးလီၤ. ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဒီးလံာ်တၢ်ကတိၤအဖျၢၣ်အတၢ်မ့ၢ်တၢ်တီ, ဒီးအထူးအစီသ့ၣ်တဖၣ် အသုတပူၤကွံာ်ပှၤတဂ့ၤကသ့န့ၣ်, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 54 အခိၣ်တီန့ၣ် အဝဲမ့ၢ်ဝဲဒၣ် လၢတၢ်အခိၣ်အဂီၢ်လၢနီၣ်ဒ့တၢ်အဂီၢ်လၢပှၤစံးဖးဖိ လဲၤဆူစီၤစီလူးအအိၣ်ဒီးစံးဘၣ်အီၤ, စီၤဒၤဝံးပာ်ခူသူၣ်သးန့ၣ် တမ့ၢ်ဘၣ်ဂ့ၤ န့ၣ် စီၤဒၤဝံးအသိၣ်တၢ်, အခီပညီန့ၣ် လၢပှၤကူၣ်ထီၣ်ဖးလီၤ တၢ်လၢ အဝဲကဟးဂီၤအဂီၢ်, အဂီၢ်အပူၤဒၣ်လဲာ်န့ၣ်န့ၣ် အဝဲဒၣ်သိၣ်က့ၤတၢ် လၢတၢ်သူၣ်ဝံၣ်သးဆၢအပူၤအံၤန့ၣ်လီၤ. အဝဲ တၢ်ထါတယုၢ်အခိၣ်တီန့ၣ်မ့ၢ်ဝဲဒၣ် အုၣ်ခီၣ်စံၣ်ညီၣ် မံၤစိမီၤ, အခီပညီန့ၣ် ပှၤမ့ၢ်ကူၣ်ထီၣ်တၢ်အၢတၢ်သီလၢအဖီခိၣ်ဘၣ်ဆၣ်က့အီၤန့ၣ်ဒီး ကစၢ်ယွၤန့ၣ် ကအုၣ်က့ၤခီၣ်က့ၤအီၤလၢအမံၤလၢအစိကမီၤလီၤ. လုၢ်ထီၣ်တၢ်စံးပတြၢၤအီၤအံၤန့ၣ်လီၤ. ခ့ခါကျိာ်အီၤန့ၣ်န့ၣ် အဝဲထါအခိၣ်တီ တၢ်ထုကဖၣ်တၢ်လၢတၢ်မၤဘံၣ်မၤဘၢတၢ်အဂီၢ်လီၤ. စီၤဒၤဝံးဘၣ်တၢ်လူၤမၤဟးဂီၤလၢပှၤစံးဖးဖိန့ၣ်လီၤ. အဝဲဒၣ်ဘၣ်ဃ့ၢ်ဝဲဒၣ် ယံာ်ဝဲဒၣ်အမံးလး 10, ဒီးအဝဲအံၤန့ၣ်န့ၣ် စီၤစီလူး အဝဲအံၤန့ၣ်န့ၣ် လူၤမၤဟးဂီၤအီၤန့ၣ်လီၤ. အဝဲတၢ်ကတိၤလၢညါန့ၣ်န့ၣ် တၢ်လၢအကမၤရှဲမၤပျီပတၢ်ကီတၢ်ခဲ ပတၢ်ရဲၣ်တၢ်ကျဲၤ, ပတၢ်ရဲၣ်တၢ်ကျဲၤ ဒ်သိးကဆှဲကလီၤတၢ်အိၣ်မူဆူညါကမၣ်လီၤဘၣ်ဆၣ် problem solving, future planning, victorious living အဝဲအံၤန့ၣ် problem solving, future planning, victorious living တၢ်ဝဲသ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤအဂီၢ်လီၤ. If you don't have God, faith in God, if you have အခီပညီန့ၣ် strong faith, life is a problem လီၤ. အဝဲနမ့ၢ်တအိၣ်ဒီးတၢ်နာ်ယွၤ တၢ်သန့ၤအသးလၢကစၢ်ယွၤ တၢ်ပာ်ဒိၣ်ယွၤ ဒီးအခီပညီန့ၣ် တၢ်ပျဲယွၤ ပၢဆှၢနၤန့ၣ် တၢ်အိၣ်မူန့ၣ် မ့ၢ်ဒၣ်တၢ်ကီတၢ်ခဲလီၤ. ဘၣ်ဆၣ်က့န့ၣ်ဒီး နမ့ၢ်အိၣ်ဒီးတၢ်နာ်ယွၤ တၢ်ပျံၤယွၤ တၢ်သန့ၤသးလၢကစၢ်ယွၤန့ၣ် life is clear လီၤ. တၢ်လၢတၢ်အိၣ်မူန့ၣ်အိၣ်ဒၣ်ရှဲရှဲလဲလဲဖိအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ကနၣ်ထုကဖၣ်ဆူနၤအံၤ အခီပညီန့ၣ် ပကိးထီၣ်တၢ်ဆူကစၢ်ယွၤအအိၣ်ဒီးကစၢ်ယွၤကကနၣ်ဝဲဒၣ် ကနၣ်ထုကဖၣ်ဆူနၤအံၤ အုၣ်ခီၣ်စံၣ်ညီၣ်လၢနမံၤလီၤ. အခီပညီန့ၣ်န့ၣ် ပတၢ်ထုကဖၣ်သ့ၣ်တဖၣ် ပတၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤ ဒီးပသးအတၢ်လုၢ်ထီၣ်သ့ၣ်တဖၣ် အဝဲကစၢ်ယွၤကဒိကနၣ်အီၤ, ဒီးအဝဲန့ၣ်စီၤဒၤဝံးတဲဒၣ် ယွၤဧၢ, အုၣ်က့ၤခီၣ်က့ၤယၤလၢနမံၤ, စံၣ်ညီၣ်န့ၢ်ယကီၢ်လၢနစိနကမီၤတက့ၢ်. ယွၤဧၢ, ကနၣ်ယဘါထုကဖၣ်, ဒိကနၣ်ယထးခိၣ်အတၢ်ကတိၤတက့ၢ်. အဂ့ၢ်ဒ်အံၤ, ပှၤတခီမီၢ်ဖိထိၣ်ဂဲၤဆၢထၢၣ်, ပှၤတခီမီၢ်ဖိဆၢထၢၣ်ထီဒါယၤ, ဒီးပှၤမၤအၢတၢ်ဃုအသးလီၤ. အဝဲသ့ၣ်တဖၣ် အဝဲသ့ၣ်တပာ်ဘၣ်ယွၤလၢအမဲာ်ညါဘၣ်. အခီပညီန့ၣ်န့ၣ် ပှၤလၢအတပာ်ယွၤလၢအမဲာ်ညါန့ၣ်န့ၣ် အဝဲကဃုတၢ်အၢတၢ်သီ, တၢ်တတီတလိၤ အခီပညီန့ၣ် တၢ်မၤနၢၤမၤကျံၤဆီၣ်ဘံၣ်ဆီၣ်ဘၢလၢပှၤဂၤအဖီခိၣ်လီၤ. ပှၤလၢအဃိသတးန့ၣ် အဲၣ်ပှၤလၢနဃၢၤလီၤ. တၢ်လၢအတပာ်ဒိၣ်ယွၤန့ၣ်န့ၣ် အဲၣ်ဒိးမၤနၢၤမၤကျံၤဆီၣ်ဘံၣ်ဆီၣ်ဘၢ, မုၢ်မဆါတနံၤညါအံၤန့ၣ် အခီပညီန့ၣ် ငွေလိမ်ဂိုဏ်း ပှၤတဲဒၣ် တၢ်န့ၣ် အိၣ်လၢထံဂၤကီၢ်ဂၤ အိၣ်လၢလီၢ်အယံၤ လၢအမံးလးလၢအကထိန့ၣ် အဝဲပှၤ bank account ဝဲန့ၣ်န့ၣ် လီန့ၢ်ဝဲ, ဒီးမၢပှၤတ့ၢ်လီၤဆူအံၤဆူန့ၣ် တသ့ၣ်ညါပှၤမၢ် တထံၣ်ဘူးပှၤမၢ်, ဘၣ်ဆၣ်က့လီန့ၢ်ပှၤ ပှၤလၢအတပာ်ဒိၣ်ကစၢ်ယွၤ တသ့ၣ်ညါကစၢ်ယွၤယဲန့ၣ်န့ၣ် အိၣ်ဒၣ်ပှၤလၢအကဟးမၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢပှၤလီၤ. အဃိသတးန့ၣ်ဒီး ပှၤလၢအဲၣ်ထူအဲၣ်ယွၤသ့ၣ်တဖၣ်န့ၣ် ကိးထီၣ်ယွၤ, ယွၤဒိကနၣ်အဝဲသ့ၣ်တဖၣ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယွၤအိၣ်ဝဲဒီးမၤစၢၤယၤ, တၢ်မ့ၢ်တၢ်တီဟ့ၣ်ကၣ်မၤန့ၣ်လီၤ. ကစၢ်ယွၤအိၣ်ဒီးပှၤလီၤ. အ့ဘ့န့စၢ်, ယွၤမ့ၢ်ပတၢ်မၤစၢၤလီၤ. တၢ်ကလုၢ်ထူန့ၣ်အိၣ်ဝဲဖဲအံၤလီၤ. ကွၢ်ကွၢ်, ယွၤမၤစၢၤယၤ, ယွၤအိၣ်ဝဲဒီးပှၤလၢအမၤစၢၤယၤတဖၣ်အကျါလီၤ. ယွၤမၤစၢၤပှၤ အ့ဘ့န့စၢ် တုၤခဲကနံၣ်အံၤလီၤ. Thus far the Lord help us. ကယံာ်ဝဲထဲလဲၣ်ထဲလဲၣ်, တၢ်အၢတၢ်သီန့ၣ် ကဒိၣ်ဝဲထဲလဲၣ်, ကယံာ်ဝဲထဲလဲၣ်ထဲလဲၣ်, ပျုၤပူၤအပဲတြီတၢ်သံ အခိၣ်ထိးဒၣ်လဲာ်န့ၣ် အဝဲန့ၣ်ကစၢ်ယွၤန့ၣ် အိၣ်ကတဲာ်ကတီၤသးလၢပဂီၢ်လၢကမၤစၢၤပှၤ ထီဘိတဘိ thus far, thus far အခီပညီန့ၣ် တၢ်ဝဲန့ၣ်ကခံးဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်, တၢ်အၢတၢ်သီန့ၣ် ကယိာ်ဝဲထဲလဲၣ် ကဒိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်က့အီၤန့ၣ်ဒီး အဝဲန့ၣ်ကစၢ်ယွၤန့ၣ်မ့ၢ်ပှၤလၢအမၤစၢၤပှၤအံၤန့ၣ်လီၤ. ပအိၣ်ယံၤလိာ်သကိးပသးထဲလဲၣ်ထဲလဲၣ်, ဘၣ်ကီဘၣ်ခဲလိာ်သကိးပသးထဲလဲၣ်ထဲလဲၣ်ဘၣ်ဆၣ်က့န့ၣ် ပအိၣ်ပှၤကလုာ်အါဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး thus far ကစၢ်ယွၤန့ၣ် မၤစၢၤပှၤလီၤ. The Lord help us အံၤန့ၣ်လီၤ. တၢ်မၤလိသၢန့ၣ်န့ၣ် တၢ်လုၢ်ဒီးတၢ်စံးပတြၢၤ မဲာ်ထံကိၢ်ဂီၤ ပူၤလၢပှဲၤ အခီပညီန့ၣ် ပကလုၢ်တၢ်လၢပဆိၣ်တၢ်, ပတၢ်သူၣ်အိၣ်သးအိၣ် ပတၢ်ပာ်လီၤပသး ပတၢ်ဆၢတဲာ်လီၤပသး အတိုင်းအတာ အပတီၢ်ဝဲန့ၣ်န့ၣ် ပကလုၢ်ထီၣ်ပသး ပကလုၢ်ထီၣ်ပတၢ်အိၣ်မူ ပတၢ်ကူၣ်သ့ ပတၢ်သးဆး တၢ်လၢအအိၣ်ဒီးပှၤ တၢ်ကူၣ်သ့ တၢ်သ့ၣ်ညါ တၢ်ဆၢတၢ်ကတီၢ် တၢ်ဂံၢ်တၢ်ဘါ thus far လီၤ ထဲအိၣ်ဒီးပှၤ အဃိသတးန့ၣ်န့ၣ် တၢ်လၢပဆိၣ်ဒီး ယကမၤဘူၣ်တၢ် ယကစံးထီၣ်ပတြၢၤနမံၤ ယွၤဧၢ, အဂ့ၢ်ဒ်အံၤ, မ့ၢ်အဂ့ၤလီၤ. နမၤပူၤမၤဖျဲးဒ်ပတၢ်အၢၣ်လီၤ ဒီးဒ်ပတၢ်မၤဘူၣ် ဒီးဒ်ပတၢ်လုၢ်ထီၣ်ပသးအသိးအံၤန့ၣ်န့ၣ် အဝဲအံၤန့ၣ် ပကမၤကစၢ်ယွၤအတၢ်ဖံးတၢ်မၤလီၤ. တၢ်လုၢ်ဒီးတၢ်စံးပတြၢၤ မဲာ်ထံကိၢ်ဂီၤ အဝဲအံၤန့ၣ် ကပူၤဖျဲးဒီးတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိလီၤ. Free will offering to the Lord, free will offering to the Lord အဝဲလၢတၢ်အဲၣ်ဆၢက့ၤကစၢ်ယွၤ တၢ်သ့ၣ်ညါဆၢက့ၤ တၢ်ပာ်ဒိၣ်ကစၢ်ယွၤအဖီခိၣ်လီၤ. အဃိပလုၢ်ထီၣ်က့ၤတၢ်ခဲလၢာ်ခဲဆ့လၢကစၢ်ယွၤအအိၣ်, အဝဲအံၤန့ၣ် ကစၢ်ယွၤန့ၣ် အခီပညီ မၤပူၤမၤဖျဲးပှၤလၢတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ ဒီးလၢပတၢ်ပဒုၣ်ပဒါတဖၣ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကွၢ်က့ၤပှၤ, ဆိၣ်ဂ့ၤက့ၤပှၤ, ဒ်သိးပကအိၣ်မူလၢတၢ်စံးထီၣ်ပတြၢၤယွၤ မၤလၤမၤကပီၤယွၤဒီး ပပူၤဖျဲးဒီးတၢ်အၢတၢ်သီ တၢ်ကိၢ်တၢ်ဂီၤ တၢ်ကီတၢ်ခဲ, ဒီးပကအိၣ်ထီၣ်ထီလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.